ကဲ ကဲ ကဲ, ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ခဲဖါတံၢ်န့ၢ်ကလီဟ့ၣ်ကလီ, န့ၢ်ကဒီးတၢ်ဆၢကတီၢ် လၢအသီတဘျီကဒီးခိၣ်ဃိဒီး သးအိၣ်နီၤလီၤခီလီၤဒီး အဝဲဖးဒိၣ်နၢ်ဟူကဒီးလိာ်သး ပုၢ်ဖိဝဲၢ်ဖိ တၢ်ဂ့ၢ်လၢအသီတခါဒီးနီၤ, အဝဲအံၤန့ၣ်မ့ၢ်ဝဲဒၣ် ကညီတၢ်ပၢၢ်ဆၢ တၢ်စံၣ်စိၤတဲစိၤနီၤ, အခိၣ်ဃိန့ၣ်ဒုး ယဖးလၢမဟါဒုး ယီၢ်ဃုာ်သးဒီး အဝဲ war history တနီၤ ဒီးအဝဲခဲန့ၣ် အဝဲခဲအံၤန့ၣ် တမ့ၢ်လၢတဘၣ်ဃးဒီး war history လၢၤဘၣ်, လီၤလီၤဆီဆီလၢအမ့ၢ်ဝဲဒၣ်လၢ ကညီတၢ်ပၢၢ်ဆၢတၢ်စံၣ်စိၤတဲစိၤလီၤနီၤ. အခိၣ်တီလၢယကဖးတဂီၤညါအံၤဒုး မ့ၢ်ဝဲဒၣ်ကီၢ်ပယီၤဟီၣ်ခိၣ်ဂီၤဒီးအတၢ်အိၣ်အသးမုၢ်မဆါတနံၤအံၤနီၤ. ကွၢ်ဟီၣ်ခိၣ်ဂီၤအဒိနီၣ်ဂံၢ် 1 နီၤ, ကီၢ်အတၢ်အိၣ်သူၣ်လီၤသးအလီၢ်ကျဲဒီးအသကွီၢ်နီၤ. ကီၢ်ပယီၤမ့ၢ်ကီၢ်အလဲၢ်အထီ ဒိၣ်ဖဲအကြၢးဒီးဘၣ်တၢ်ကွီၤဃာ်အီၤ လၢ ကစၢၢ်တူၢ်မုၢ်တဖၣ်လၢမုၢ်နုာ်ကလံၤစိးဒီးမုၢ်ထီၣ်တခီ, အထီခဲလၢာ်မ့ၢ်ဝဲ 2000 မံလး ဒီးလၢကလံၤထံးတခီ ပီၣ်လဲၣ်ကွီၤဃာ်အီၤ အထီမ့ၢ်ဝဲ 1200 မံလးန့ၣ်လီၤ. ကီၢ်အထီလၢကလံၤထံးတုၤကလံၤစိး အိၣ်ဝဲ 1200 မံလး 1200 မံလး, လးတံတူ 10 degree S ဒီး 30 degree L အဘၢၣ်စၢၤ, ကီၢ်အလဲၢ်လၢမုၢ်နုာ်တုၤဆူမုၢ်ထီၣ်အိၣ်ဝဲ 500 မံလး, လီကံတူ 91 degree အံၤ ဒီး 101 degree အဘၢၣ်စၢၤလီၤ. ဒီးကီၢ်ဒီဘ့ၣ်အ area မ့ၢ်ဝဲ 166,000 square မံလးန့ၣ်လီၤ. လၢထံဆၢကီၢ်ဆၢတကပၤမ့ၢ်ဝဲ လၢမုၢ်နုာ်တခီ ကီၢ်ဘ့ကလါဒဲး, ကီၢ်ဘ့ကလါဒဲး, ဒီးကီၢ်အါသး, လၢကလံၤစိးတခီ ကီၢ်တံဘဲး, လၢမုၢ်ထီၣ်တခီ ကီၢ်စံ, တရူးကီၢ်, လီကီၢ်, ဒီးကၠီၣ်တဲၣ်ကီၢ်, လၢကလံၤထံးတခီ ဘ့ကလါပီၣ်လဲၣ်ကျိၤဒီး အ့ဒံယါပီၣ်လဲၣ်ဖးဒိၣ်န့ၣ်လီၤ. ဟီၣ်ခိၣ်မဲာ်ဖံးခိၣ်နီၤ, ကစၢၢ်တူၢ်မုၢ်ဖးဒိၣ်သၢဘိလၢအမ့ၢ်ဝဲ မုၢ်နုာ်ရိမး ဒီးမုၢ်ထီၣ်ရိမးတဖၣ် တလူၢ်လီၤအသးဆူ ကလံၤစိးဆူကလံၤထံးအိၣ်ဒီးတၢ်လူၢ်တၢ်တြီၤဒီးအဒ့အတြၢ်တဖၣ်, ဒီးလၢကစၢၢ်တူၢ်တဖၣ်အံၤအဘၢၣ်စၢၤန့ၣ် ထံကျိသၢဘိလၢအမ့ၢ်ဝဲ ပျ့ၣ်လိာ်, ကီၤလိာ်, ဒီးဃိၣ်လိာ်ကျိ တဖၣ်ယွၤလီၤဝဲလၢကလံၤစိးဆူကလံၤထံး အိၣ်ဒီးအဒ့အတြၢ်ဖိတဖၣ်စ့ၢ်ကီးလၢအမၤဘၣ်ကၠီၣ်ကီၢ်ဒီဘ့ၣ်ညါန့ၣ်လီၤ. လၢမုၢ်နုာ်ကစၢၢ်ရိမးတခီ စးထီၣ်လၢကလံၤထံးဆူကလံၤစိးန့ၣ် ရၢခၢၣ်ကစၢၢ်, လူစ့ကစၢၢ်, ဝံသးစူၤနီၤ, နးကးကစၢၢ်ဒီး ပာ်ကီၢ်အံး ကစၢၢ်တဖၣ်တူၢ်ရဲၣ်လီၤအသးတတီၤဘၣ်တတီၤ, ကစၢၢ်တဖၣ်ထီဘံဒီး အိၣ်တြီၤယိာ်ဖးဒိၣ်တဖၣ်ဒီး ကစၢၢ်ဒီစိဖးထီတဖၣ် အိၣ်ဝဲဒ်ခါခၣ်ဘိးရၤစံး, အိၣ်ဝဲဒ်ခါခၣ်ဘိးရၤစံးကစၢၢ် ဒီးစိၤစၤရၤမတံၤ ဒီး Victoria တဖၣ်န့ၣ်လီၤ. လၢပကိရိမးကစၢၢ်တခီ စးထီၣ်လၢကစၢၢ်ပိပာ် 500 ပ့ၢ်တုၤလီၤလၢ ဃိၣ်တကူၣ်တၢ်လူၢ်ခိၣ်ကစၢၢ်ထီၣ်ထီ အတၢ်ပာ်ဃုာ် အတၢ်ပာ်ဃုာ်မ့ၢ် 2000 ပ့ၢ်ဘျဲၣ်ဘျဲၣ်ဒီး ကစၢၢ်တူၢ်ဒ့တဖၣ်တအါဘၣ်. လၢမုၢ်ထီၣ်ကစၢၢ်ရိမးတခီ, လၢမုၢ်ထီၣ်တခီမ့ၢ်တဝ့ကစၢၢ်, လၢမ့ၢ်တဝ့ကစၢၢ်, ဒီးလၢကလံၤထံးတကပၤ မ့ၢ်တနီၤသရံၣ်ရိမး ကစၢၢ်ထီအိၣ်ဒီးအဒ့အတြၢ်အါမး လၢယိၤကီၢ်န့ၣ် ကစၢၢ်လူၢ်ဖးဒိၣ် ပလီၢ်ကစၢၢ်လၢ ပှၤပလီၢ်ဖိအိၣ်ဝဲဆိးဝဲန့ၣ် ဝဲန့ၣ် လူၢ်လီၤအသးလၢတၢ်ခၢၣ်သးဒီးလၢမုၢ်နုာ်တခီန့ၣ် ကစၢၢ်ပီလီ လူၢ်လီၤအသး စးထီၣ်လၢကၠီၣ်စ့ၣ် ဆူတီအူ ဆူဒူသထူၣ် ကတၢၢ်ဖဲ ကဲထံယိၤ, ကတၢၢ်ဖဲကဲထံယိၤ, 16 ပ့ၢ်ကစၢၢ်ခီၣ်ထံးဒီးလၢလၤတခီ, စ့ကၠဲၣ်, စွဲကပ့ၤ, စွဲကပ့ၤ, ဒီနၢ်ဒီး တီၤညိၤတီၤတါတဖၣ် လူၢ်လီၤအသးလၢတနီၤသရံၣ်ဒီး ပီၣ်လဲၣ်ဘၢၣ်စၢၤတတီၤဘၣ်တတီၤန့ၣ်လီၤ. ပျ့ၢ်လိာ်ဒီးကိၣ်လိာ် ယွၤလီၤခီဖျိတၢ်ပၢၤခိၣ်အဃိ အတြီၤပူၤန့ၣ် လဲၤဝဲအိၣ်ဒီးစံာ်ခိၣ်ပျီပူၤတဖၣ်လၢ တၢ်ထူစံာ်လီၤပှဲၤအဂီၢ်န့ၣ်လီၤ. မ့မ့ၢ်ဃိၣ်လိာ်ကျိန့ၣ် ယွၤလီၤခီဖျိကစၢၢ်ကစူၤတဖၣ်အဃိ မ့တမ့ၢ်လၢ အထးတတီၤဘၣ်ဒီး ပၢၤခိၣ်ပျီပူၤတအိၣ်ဘၣ်. ထံကျိသၢဘိလၢၢ်အိၣ်ဒီး အထံထၣ်စွ့လၢအပၢၤဒီး ပျီဝဲဟီၣ်ခိၣ်ညၣ်ထံၣ်ဂ့ၤ ပၣ်ဃုာ်ဒီးမဲာ်ဆှး မဲာ်ဆှး ကဘျံးတဖၣ်ဂ့ၤမးလၢဘု ဟု ညါသူၣ် မိၢ်ဟဲဒီးသဘ့အကလုာ်ကလုာ်အဂီၢ်န့ၣ်လီၤ. တၢ်ကိၢ်တၢ်ခုၣ်နီၤ 231 ဘၣ် တိၤတစွၤ 2 degree ခီတူာ်ဖဲဝ့ၢ်ကသၣ်အဖီလာ်တစဲးအဃိ မ့တမ့ၢ်လၢကဆ့ၣ်ကီၢ်စဲၣ်ဘၣ်န့ၣ် ကီၢ်ဒီဘ့ၣ်ညါအိၣ်ဝဲလၢ Equator Region တၢ်ကိၢ်အကျိၤ မ့ၢ်တၢ်ကိၢ်အကီၢ်ဒီး ကီၢ်ဒီဘ့ၣ်ညါမ့ၢ် Monsoon Region အဃိ မ့ၢ်ကီၢ်လၢအကိၢ်သဝံသဝါ ဒီးတၢ်စူၤဂ့ၤမး တၢ်စူၤဂ့ၤမး ဟီၣ်ဝဲၢ် Region ကီၢ် ဒီးတဘ့ၣ်လၢအဂ့ၤဝဲလၢသ့ၣ်ပှၢ်တၢ်မဲတၢ်မါအကလုာ်ကလုာ်ဒီး တၢ်သူၣ်တၢ်ဖျးအကလုာ်ကလုာ်အဂီၢ်န့ၣ်လီၤ. တၢ်မဲတၢ်မါတဖၣ်နီၤ မ့တမ့ၢ်လၢပျ့ၢ်ကျိခၢၣ်သးတတီၤလၢအမ့ၢ်တၢ်ကိၢ်ဃ့အလီၢ်ဘၣ်န့ၣ် ထံကီၢ်ဒီဘ့ၣ်ညါ အိၣ်ဒီးသ့ၣ်ပှၢ်လၢပှဲၤဒီး သ့ၣ်ဝၣ်လူၢ်ဒိၣ်ပှ့ၤဒိၣ်တဖၣ်န့ၣ်လီၤ. လၢကစၢၢ်ဂံၢ်ထံး တုၤထီၣ်ဘး 2500 ပ့ၢ်အလီၢ်န့ၣ် မ့ၢ်ကီၢ်ဘှ့ၣ် ယွဲၢ်ကွ့တီၤ သ့ၣ်ပှၢ်သ့ၣ်လၢအလၣ်လီၤတနံၣ်တဘျီဖဲတၢ်ကိၢ်ခါ ဒီးလၢပှၢ်တဖၣ်အံၤအပူၤ သ့ၣ်ပဟံၣ်ဖှ့ ကျီးကျဲၢ် လၤထၢ လၤနံၤဒီး သီ ဘံမးဒီးအဂၤအါမးဃုာ်ဒီး ဝၣ်အကလုာ်ကလုာ်မဲဝဲလီၤ. လၢကစၢၢ်ထီ 2500 ပ့ၢ်အဖီခိၣ်န့ၣ် သ့ၣ်စိအပှၢ်တဖၣ်အိၣ်ဝဲဒီး သ့ၣ်ဒံစိ သ့ သူ နံၣ် ဒီးအဂၤတဖၣ်ဃုာ်ဒီး ဝၣ်ဒီးဂ့ၢ်အကလုာ်ကလုာ်တဖၣ်အိၣ်ဝဲအါမးစ့ၢ်ကီးလီၤ. လၢကစၢၢ်ကစီၤ 3500 ပ့ၢ်ဆူအဖီခိၣ် လီၤဆီဒၣ်တၢ်လၢ တၢ်လူၢ်ပၢၤတဖၣ်န့ၣ် တပံၣ်တမါတဖၣ်မဲထီၣ်ဝဲဂ့ၤမး ဂ့ၤဝဲလၢ တၢ်ဘုၣ်ဆၣ်ဖိကီၢ်ဖိအကလုာ်ကလုာ်တဖၣ်အဂီၢ်န့ၣ်လီၤ. လၢတၢ်ကိၢ်ဃ့အလီၢ်န့ၣ် သ့ၣ်ဒံထီထူၣ် သၣ်မီၤကျ့ၤ ဒီးသနၤခါတဖၣ်မဲဝဲအါမးန့ၣ်လီၤ. တၢ်သူၣ်တၢ်ဖျးဒီးတၢ်မုၢ်တၢ်ဘိတဖၣ်, တၢ်သူၣ်တၢ်ဖျးဒီးတၢ်မုၢ်တၢ်ဘိတဖၣ်န့ၣ် ပနီၤဖးအီၤကသ့သၢမံၤလီၤ. တၢ, စံာ်ပှဲၤ ဘုဟုတဖၣ် တၢ်သူၣ်အီၤအါကတၢၢ်ဒီးညါသူၣ်သဘ့အကလုာ်ကလုာ်တဖၣ် တၢ်သူၣ်အီၤစ့ၢ်ကီးလီၤ. နံၣ်သိမိၢ်ဟဲ ပသဲတဖၣ် ဒီးခဲအံၤ စီၣ်တဖၣ်ဘၣ်တၢ်သူၣ်အီၤအါမးစ့ၢ်ကီးန့ၣ်လီၤ. ကၢ, ထံကျိကၢၢ်ခိၣ်ဖဲတၢ်စူၤအဆၢကတီၢ် ထံလုာ်ဘၢတၢ်အလီၢ်တဖၣ်န့ၣ် ဟီၣ်ခိၣ်မဲာ်ဆှး ကပျုာ်တဖၣ်ဂ့ၤမး ညါသူၣ်မိၢ်ဟဲ ပသဲဒီးတၢ်ဒိးတၢ်လၣ်အကလုာ်ကလုာ်တဖၣ် ဘၣ်တၢ်သူၣ်အီၤန့ၣ်လီၤ. ကျီၢ် ဆၣ် လၢကစၢၢ်ဂံၢ်ထံးဒီးကစၢၢ်ကျါပၢလၢတၢ်ပၢၤခိၣ် ဘ့လးန့ၣ် အထံရီဘၢၣ်န့ၣ် ကထံရီဘၢၣ် သဲးတူၢ်ရ့ၣ် တန့နဲၤတခီ တကွံဃီၤ ဒီးတၢ်သူၣ်တၢ်သၣ်အဂၤအါမံၤ ဘၣ်တၢ်သူၣ်အီၤဒီး လၢကစၢၢ်ခိၣ်ဖဲတၢ်ခုၣ်တစဲးအလီၢ်န့ၣ် တဃ့ၢ်စပံး အဲပၢၣ် သံးတီၣ် သံၣ်ဆးတဖၣ်အမဲအမဲာ်ညါ တၢ်သူၣ်လၤဖးကါဖံဒီး လၢအကလုာ်ကလုာ်ဒီးလၢထံထၣ်စွ့တကပၤတခီ နိၣ်ဘိ နိၣ်ဘိ ချီၣ်အဂီၢ်ဒီး ဒနံၣ်ကဟီ လၢအဂီၢ်တဖၣ်အိၣ်ဝဲလီၤ. တၢ်ဖံးအီၣ်မၤအီၣ် ပှၤထံဖိကီၢ်ဖိ 80% န့ၣ် လုၢ်အီၣ်သးသမူလၢ တၢ်မၤဝဲတၢ်ထူစံာ်ဖဲးခုဒီး ပှၤတဖၣ်အံၤအိၣ်ဝဲလၢဒူသဝီပူၤလၢ ခိခိၣ်ပှၢ်လၢ်ကျါန့ၣ်လီၤ. ပှၤထံဖိကီၢ်ဖိ 15% န့ၣ် ဃၣ်ဃၣ်မ့ၢ်ပှၤမၤတၢ်ဖိလၢစဲးဖီကဟၣ်တဖၣ် ဒီးဖံးတၢ်မၤတၢ်လၢ ဘူးစဲး သ့ၣ်စဲး အံသၣ်ဆၢစဲး ရ့ၣ်နီၣ်တၢ်မၤလီၢ်လၢတၢ်ခူၣ်စၢၣ်ထးလီၢ် ဒီးလၢစဲးကဟၣ်အလီၢ်အဂုၤအဂၤ အကလုာ်ကလုာ်အလီၢ်အကျဲတဖၣ်န့ၣ်လီၤ. ပှၤထံဖိကီၢ်ဖိ 5%န့ၣ် မ့ၢ်ပှၤသ့လံာ် မၤအီၣ်လါလဲ မၤတၢ်လၢပဒိၣ်ပပှၢ်ဒီးတနီၤလုၢ်အီၣ်အသးသမူလၢ တၢ်ဆါတၢ်ပှ့ၤ တၢ်မၤပနံာ်တၢ်ကၤ တၢ်လဲၤတၢ်က့ၤ တၢ်ဝံစိာ်တီဆၢအလီၢ်တဖၣ်န့ၣ်လီၤ. ပှၤကလုာ်ဒူၣ်တဖၣ် 95%ဃၣ်ဃၣ်မ့ၢ်ပှၤထူစံာ်ဖဲးခု မၤမုၢ်မၤဝဲၤ အတၢ်မၤတဖၣ်အိၣ်ဆိးဝဲလၢ ဒူလၢသဝီခိခိၣ်ပှၢ်လၢ်ကျါန့ၣ်လီၤ. ဟီၣ်လာ်တၢ်ထူးတၢ်တီၤတဖၣ် ထံကီၢ်အံၤထူးတီၤဝဲလၢဟီၣ်လာ်တၢ်ထူးတၢ်တီၤတဖၣ် လၢအကျါတဖၣ်မ့ၢ်ဝဲရ့ၣ်နီၣ် စၢၣ်ထး ပှၤသူပှၤဝါစ့ ဝူပြဲး ဒီးလၢၢ်ဂီၤလၢၢ်လါ ဒီးတၢ်မျၢ်ထးသံအဂၤတဖၣ်န့ၣ်လီၤ. တၢ်နာ်လၢကစၢၢ်ပူၤ တၢ်နာ်လၢစၢၣ်ပူၤထးပူၤ ဒီးလၢၢ်ဂ့ၤ လ့ဘၣ်တုၤလၢထူပူၤစ့ပူၤတဖၣ်အိၣ်အါမးဘၣ်ဆၣ် မုၢ်မဆါတနံၤအံၤ တၢ်တပာ်ဖျါဒီးမၤအီၤဒံးဘၣ်. တၢ်လီၢ်လၢတၢ်သ့ၣ်ညါဒီးမၤဝဲတဖၣ်စ့ၢ်ကီး တၢ်တမၤအီၤဂ့ၤဂ့ၤအါအါဒံးဘၣ်. ဟီၣ်လာ်တၢ်ထူးတၢ်တီၤ အသံးအကၤတဖၣ်အိၣ်ဝဲဂီၢ်မုၢ်ဂီၢ်ပၤန့ၣ်လီၤ. တၢ်လဲၤတၢ်က့ၤနီၤ, လၢခိတခီ လ့ၣ်မ့ၣ်အူ မီထိၣ်ကါဒီးလ့ၣ်ကျဲ ခီၣ်ကျဲတဖၣ်အိၣ်ဝဲလီၤ. လ့ၣ်မ့ၣ်အူကျဲဖးဒိၣ်အိၣ်ဝဲသၢဘိလီၤ. တၢ ဝ့ၢ်တကူၣ် မါတလ့ မံၤကၠံနါ လ့ၣ်မ့ၣ်အူကျဲ, ခံ ဝ့ၢ်တကူၣ် ပျ့ၢ်ဝ့ၢ် ယၤကိဘံ လ့ၣ်မ့ၣ်အူကျဲ, သၢ ပသံၣ်ဟီကတး ကးခ့ လ့ၣ်မ့ၣ်အူကျဲ, သိလ့ၣ်ကျဲတဖၣ်တၢ်ဘှီသဃဲၤ ဒီးလ့ၣ်မ့ၣ်အူကျဲ, ဒီးလၢဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီအဆၢကတီၢ်န့ၣ် တၢ်ဘှီတရူး ပယီၤကျဲမုၢ်ဒိၣ်ဒီး ကျဲမုၢ်ဒိၣ်ဒီး လံၣ်ဒိၣ်ကျဲမုၢ်ဒိၣ်ဆူကီၤလၤသူကီၢ်, ဒီးတၢ်သဘျ့န့ၢ်ဝံၤအလီၢ်ခံ သိလ့ၣ်ကျဲအသီတဖၣ်တၢ်ဘှီအီၤတဘျုးတီၤစ့ၢ်ကီးလီၤ. ကျဲလၢခံကတၢၢ်မ့ၢ် ဝ့ၢ်တကူၣ်ပသံၣ်ကါကျဲလၢထံထၣ်စွ့တဖၣ်န့ၣ်လီၤ. ထံကျဲကဘီသီဖီဒီး ချံတဖၣ်အဂီၢ် အိၣ်ဝဲဒ်အကြၢးဒီးလၢကလံၤကျဲအဂီၢ် ကဘီယူၤသန့ဘၣ်တၢ်ဘှီအီၤသကုၤကီၢ်ပူၤဘၣ်ဆၣ်အါတက့ၢ် မ့ၢ်လၢသူးသံၣ်တၢ်ဒီသဒၢအဂီၢ်တခီန့ၣ်လီၤ. ထံဖိကီၢ်ဖိနီၣ်ဂံၢ်, ပှၤကလုာ်ခဲလၢာ်လၢကီၢ်ပယီၤပူၤဖဲ 1977 နံၣ် တၢ်တယာ်ကအိၣ် 36 ကကွဲၢ်ဃၣ်ဃၣ်ဒီး ပမ့ၢ်ဒွးဒ်ကီၢ်အ area အိၣ်အသိးသတးဒီး တမံၤလၤဝၤဝၤန့ၣ် ပှၤကအိၣ် 100 ဘျဲၣ်ဘျဲၣ်လီၤ. ဒီးတၢ်အံၤပာ်ဖျါလၢထံဖိကီၢ်ဖိအိၣ်ကီၢ်ပူၤအံၤ တၢ်လီၢ်အိၣ်ဒံးဝဲလၢပှၤအါမးအဂီၢ်န့ၣ်လီၤ. ပမ့ၢ်ပာ်ဖှိၣ်က့ၤတၢ်ဂ့ၢ်လၢအဖီခိၣ်ခဲလၢာ်အံၤန့ၣ် ပထံၣ်ဘၣ်လၢ ကီၢ်ပယီၤမ့ၢ် ကီၢ်အဃံအလၤတဘ့ၣ် လၢအိၣ်ဒီးကစၢၢ်ကလိ တၢ်လူၢ်တၢ်တြီၤ ထံကျိထံကွၢ် နိၣ်အီ သ့ၣ်ဒိၣ်ပှၢ်ထီ တပံၢ်တမါ တၢ်မံၤလၤအကလုာ်ကလုာ် ထိၣ်ဂိၤလံၣ်ဂိၤ ဒ့ၣ်ဂိၤညၣ်ဂိၤဒီး သံၣ်ဂိၤဖီဂိၤအကလုာ်ကလုာ်တဖၣ်လီၤ. မ့ၢ်ကီၢ်လၢအထူးတီၤဝဲတဘ့ၣ်လၢ အအီၣ်ကုာ်အီပှဲၤလီၤ. အဂ့ၢ်ဒ်အံၤ, တၢ, ဟီၣ်ခိၣ်ညၣ်ထံၣ်ဂ့ၤဝဲလၢတၢ်မဲတၢ်မါဒီးတၢ်သူၣ်တၢ်ဖျးအကလုာ်ကလုာ်အဂီၢ်, ခံ, တၢ်ကိၢ်တၢ်သဝံသဝါဒီးတၢ်စူၤဂ့ၤမးလၢတၢ်မဲတၢ်မါဒီးတၢ်မုၢ်တၢ်ဘိအဂီၢ်, သၢ, သ့ၣ်ပှၢ်တဖၣ်လၢပှဲၤဝဲဒီး သ့ၣ်ဝၣ်လုၢ်ဒိၣ်ပှ့ၤဒိၣ်အကလုာ်ကလုာ်, လွံၢ်, န့ဆၢၣ်ပနံးဒီးဟီၣ်လာ်တၢ်ထူးတၢ်တီၤ ဒ်စၢၢ်ထးလၢၢ်လ့အကလုာ်ကလုာ်တဖၣ်အိၣ်ဝဲ, ယဲၢ်, တပံၢ်တမါဒီးနီၣ်ဂိၤမံၤဂိၤဂ့ၤလၢ တၢ်ဘုၣ်ဆၣ်ဖိကီၢ်ဖိအကလုာ်ကလုာ်တဖၣ်အဂီၢ်အိၣ်ဝဲအါအါဂီၢ်ဂီၢ်, ဃု, နိၣ်အီထံကျိထံကွာ်လၢပှဲၤဒီးဒ့ၣ်ညၣ်အကလုာ်ကလုာ်တဖၣ်, နွံ, ထံလီၤဆူလၢကဟၣ်လီမ့ၣ်အူလီစဲးတဖၣ်အိၣ်လၢ အိၣ်လီၢ်ဂီၢ်မုၢ်ဂီၢ်ပၤလၢထံကီၢ်ဒီဘ့ၣ်အဂီၢ်လီၤ. ဟီၣ်ကဝီၤဒီးတၢ်လီၢ်အိၣ်လၢပှဲၤဝဲလၢ ပှၤကအိၣ်ဆိးဒီးမၤအီၣ်မၤအီအဂီၢ် အိၣ်ဒံးဝဲအါမးလီၤ. ထံကီၢ်န့ၢ်တၢ်သဘျ့လၢ1948 နံၣ်ဒီး တုၤလီၤခဲအံၤန့ၣ် ပှဲၤထီၣ် 30 နံၣ်ဃၣ်ဃၣ်လံ ဘၣ်ဆၣ် တၢ်လဲၤထီၣ်လဲၤထီတအိၣ် အိၣ်ဒၣ်ထဲတၢ်ဂုၤက့ၤလီၢ်ခံ ထံကီၢ်တၢ်ဟးထီၣ် တၢ်ထုးထီၣ်ပနံးတဖၣ်စးန့ၢ်ဒံး အဲကလံးမၤလဲၢ်အီၣ်ကီၢ်တဖၣ် အခီလနံၤအစိၤ ဒီးထံဖိကီၢ်ဖိတဖၣ် တူၢ်ဘၣ်တၢ်ကီတၢ်ခဲအကလုာ်ကလုာ်ဒီး ဒိၣ်န့ၢ်ဒံး ဖုၣ်ခီၣ်ယပၢ်အစိၤတခီဒံးန့ၣ်လီၤ. မုၢ်မဆါတနံၤအံၤ ထံလီၢ်ကီၢ်ပူၤ တၢ်ဒုးအိၣ်သကုၤဆးဒးဒီး ယံၤထီၣ်အၢထီၣ် ကိၢ်ထီၣ်ဂီၤထီၣ်နးထီၣ် ဒူသဝီဟံၣ်ဃီတဖၣ်မ့ၣ်အူအီၣ် ကမျၢၢ်သဝီဖိတဖၣ်ဘၣ်ဃ့ၢ်မှံဟးဖျိး ဟံၣ်ဃီတအိၣ် တၢ်အီၣ်တအိၣ် တၢ်ဖံးအီၣ်မၤအီၣ်အလီၢ်တဖၣ် ဟါမုၢ်ဟါဂီၤ လီၤမုၢ်လီၤဝဲၤ လီၤမုၢ်လီၤဃီဝဲ တၢ်ထုးထီၣ်ပနံးတဖၣ်စးလီၤဝဲကိးကပၤ လၢတၢ်ကိးမံၤ တၢ်ထူစံးလိာ်ပှဲၤဒီးစဲးဖီကဟၣ်ခဲလၢာ်, တၢ်ပှ့ၤတၢ်ကလံၤဒိၣ်ထီၣ်လီၤပျံၤလီၤဖုးမၤတနဲနဲ, တၢ်ဖိတၢ်လံၤတဖၣ်ကၤဒီးအပှ့ၤဒိၣ်, ကျိၣ်စ့အပှ့ၤလီၤ, စ့စးခိတဖၣ်ကဖိထီၣ် ပနံးသူ အါထီၣ်ရုၢ်ရုၢ်, တၢ်ဖံးအီၣ်မၤအီၣ်ကီခဲ, ပှၤတၢ်မၤတအိၣ်အါထီၣ်, တၢ်ဟးဂီၤလၢသကဲးပဝးတဖၣ်ဒိၣ်ထီၣ်အါထီၣ်, တၢ်ဟုၣ်တၢ်ဘျၣ်, တမျိးတမျာ်, တၢ်ကလုၢ်ကလိၤ, တၢ်မူၤတၢ်ဘှီးအကလုာ်ကလုာ်, တၢ်ဆဲးတၢ်လၤလီၤရၢၢ်ဒိၣ်ထီၣ် တၢ်လဲၤတၢ်က့ၤကီခဲ, တၢ်ဘံၣ်တၢ်ဘၢတအိၣ်, ဒံၣ်မိၣ်ကရ့ၣ်စံၣ်အခွဲးအယာ်ဟါမၢ်, တၢ်သဘျ့တအိၣ်, ထံကီၢ်အကမၣ်လၢထံဂုၤကီၢ်ဂၤမ့ၢ်ဂ့ၤ, အါထီၣ်ဂီၢ်ထီၣ် တဆီမုၢ်စ့, တခီမ့ၢ်စ့, စ့ပာ်ကီၤထူစ့ပာ်ကီၤစးလီၤ. ပှၤထံဂုၤကီၢ်ဂၤဖိတဖၣ် ဂိၤစုဂိၤခီၣ်, ခဲသူခဲဂီၤဒီဒုးအိၣ်ထီၣ်တၢ်သဘံၣ်ဘုၣ်အါထီၣ်, ထံဖိကီၢ်ဖိတဖၣ် ဘၣ်ကီဘၣ်ခဲ အိၣ်ဝံၤအိၣ်စ့ၤ ဖှီၣ်တုၤနးတုၤန့ၣ်လီၤ. တၢ်အိၣ်အသးဒ်အံၤန့ၣ်မ့ၢ်လၢ တၢ, ပှၤပၢတၢ်တဖၣ်မ့ၢ်ပယီၤကလုာ်ဒိၣ်ဖိဒီး သူပယီၤကလုာ်ဒိၣ် သမၣ်ဟး ဗမာလူမျိုးဝါဒ ဒီးဆီၣ်တံၢ် မၤနၢၤဆီၣ်ဘံၣ်ဆီၣ်ဘၢကလုာ်ဒူၣ်အဂၤအဃိ, ထံလီၢ်ကီၢ်ပူၤ တၢ်ဒုးတၢ်ယၤအိၣ်ထီၣ်ဝဲ, ထံလီၢ်ကီၢ်ပူၤ တၢ်မုာ်တၢ်ခုၣ်တအိၣ်ဘၣ်. ခံ, ပှၤပၢတၢ်တဖၣ်မ့ၢ်သုးပဒိၣ်ဒီး သူအသုးအသံၣ် ပှၤဖီၣ်စုကဝဲၤတဖၣ်လၢအဘျုးအဂီၢ်လီၤ. တၢ်ပၢတၢ်ပြးမ့ၢ်ဝဲ ဖဲစံးသုးမီၤစိရိၤ ဖဲ စစ်အာဏာရှင်အစိုးရ တၢ်ပၢတၢ်ပြးလီၤ. သၢ, ဒုးအိၣ်ထီၣ် မဆလ တပာ်တံာ်သနူ ကွၢ်ဒၣ်အဘျုးဒၣ်ဝဲ တကွၢ်တၢ်လၢထံဖိကီၢ်ဖိအဂီၢ်ဘၣ်. အီၣ်ကဘျံးအီၣ်ကဘျၣ် မၤတၢ်တတီတလိၤလၢကျဲကိးဘိဒဲးလၢ မဆလ ပ မဆလ ပၣ်တံၣ်ဒီးသုးပဒိၣ်အဂီၢ်လီၤ. လွံၢ်, တၢ်ကျဲၤတဖၣ်တဘၣ်လိာ်ဖိးဒ့ဒီးထံကီၢ်အတၢ်အိၣ်သး ဒီးတၢ်ဘျုးလၢထံဖိကီၢ်ဖိအဂီၢ်တအိၣ်. ယဲၢ်, တၢ်ရဲၣ်တၢ်ကျဲၤတဖၣ်အိၣ်ဒၣ်လၢ စးခိအဖီခိၣ် တၢ်မၤတအိၣ် တၢ်မၤတလဲၤဒ်တၢ်ကျဲၤအသိးဘၣ်. ဃု, တၢ်ကတိၤအါတၢ်မၤစှၤ, တၢ်ကတိၤဒိၣ်သွါ အတၢ်မၤထီဒါ ဒီးအတၢ်တဲန့ၣ်လီၤ. ကလုာ်ဒူၣ်တဖၣ် ဘၣ်တူၢ်ဘၣ်ခီၣ်ဘၣ်တၢ် ဒိၣ်ကတၢၢ်နးကတၢၢ် ဖှီၣ်ကတၢၢ် မ့ၢ်တၢ်ဒုးတၢ် ဒီးကသံၣ်အဃိ ဒ်သိးသုတသံအဂီၢ် ဘၣ်ဂဲၤဆၢထၢၣ်ဖီၣ်ထီၣ်စုကဝဲၤဒီး ဒုးပၢၢ်ဆၢထီဒါက့ၤတၢ်လၢအတၢ်အိၣ်မူအိၣ်ဂဲၤ အတၢ်သဘျ့ဒီးအတၢ်တူၢ် တၢ်သဘျ့အဂီၢ်ဒီးတၢ်ထူၣ်ဖျဲးအဂီၢ်န့ၣ်လီၤ. ကလုာ်ဒူၣ်တဖၣ်အတၢ်အိၣ်ဆိးလီၢ်ကျဲဒီး အတၢ်အိၣ်သးမုၢ်မဆါတနံၤအံၤ တၢ်ဂ့ၢ်တၢ်ကျိၤတဖၣ် တၢ, ကလုာ်ဒူၣ်တၢ်အိၣ်တၢ်ဆိးလီၢ်ကျဲတဖၣ်, ခံ, ကလုာ်ဒူၣ်ကီၢ်စဲၣ်တဖၣ်လၢ ဒုၣ်ဒါဟ့ၣ်, သၢ, ကလုာ်ဒူၣ်အပှၤကလုာ်နီၣ်ဂံၢ် ဒီးဖးဖီမုၢ်စရီတဖၣ်, လွံၢ်, ပယီၤကလုာ်ဒူၣ်တဖၣ်အတၢ်ဆီၣ်ဘံၣ်ဆီၣ်ဘၢ, ယဲၢ်, ကီၢ်ပယီၤကလုာ်ဒူၣ်တဖၣ် အတၢ်ပၢၢ်ဆၢအတၢ်လီၤဆီ, ကလုာ်ဒူၣ်အတၢ်အိၣ်တၢ်ဆိးလီၢ်ကျဲတဖၣ်, ကလုာ်ဒူၣ်တဖၣ်ခဲလၢာ်လၢကီၢ်ပယီၤပူၤအံၤ အိၣ်ဆိးဝဲလၢ ထံဆၢကီၢ်ဆၢ ဒီးအိၣ်ကွီၢ်ဃာ်ကီၢ်ပယီၤအံၤန့ၣ်လီၤ. စးထီၣ်လၢ မုၢ်နုာ်ကလံၤထံးန့ၣ် ပှၤရၢၢ်ခၢၣ်ဖိအိၣ်ဝဲ, ဒီးထီၣ်ဆူကလံၤစိးတခီန့ၣ် ပှၤဆီနၤကၣ်ကဆ့ၣ်အိၣ်ဝဲဒီး က့ၤလီၤဆူကလံၤထံးတခီ ဆူကလံၤထံးတဆီဘၣ်တဆီန့ၣ် ယိၤပလီၢ် ယိၤတရူးလါဟူၣ် အံၣ်ကီၢ် ပအိၣ်ပဒီး ကရ့ၣ်နံၤ ကညီဒီးမိၢ်တဖၣ်အိၣ်ဝဲဆိးဝဲန့ၣ်လီၤ. ကလုာ်စံးအဂၤတဖၣ်ဒ် လံစူး ဒနူၤ အ့ဖိ မျီၣ် အ့ဖိ မျီၣ် ကညီသူဒီး ကညီတိၤပျ့အိၣ်ဝဲလၢယိၤကီၢ်အပူၤ ကဒူကနါဖိတဖၣ်အိၣ်ဝဲလၢ ကသၣ်ကီၢ်ရ့ၣ် အိၣ်ဝဲလၢကသၣ်ကီၢ်ရ့ၣ်ဒီး ပှၤစလူၣ်ဖိတဖၣ်အိၣ်လၢ ဘျံးအကီၢ်ကရူၢ်တဖၣ်န့ၣ်လီၤ. မ့တမ့ၢ်ဘၣ်လၢရၢၢ်ခၢၣ်ဒီး မိၢ်အိၣ်တၢ်အလီၢ်အကျဲဘၣ်ဒီး တၢ်လီၢ်တၢ်ကျဲလၢကီၢ်ဆၢတဖၣ်အံၤ မ့ၢ်ကစၢၢ်ကလိကျါပှဲၤဒီး တၢ်လူၢ်တၢ်တြီၤသ့ၣ်ဒိၣ်ပှၢ်တီၣ် တၢ်လဲၤတၢ်က့ၤကီ တၢ်ဆူးတၢ်ဆါအါဒီး တၢ်လဲၤထီၣ်လဲၤထီစံးဝဲစးဝဲန့ၣ်လီၤ. မ့ၢ်လၢအအိၣ်လၢထံဆၢကီၢ်ဆၢ အိၣ်စဲဘူးဒီးထံဂုၤကီၢ်ဂၤအဃိ လၢထံကီၢ်အတၢ်တဒီတဒၢ ဒီးတၢ်ဒုးသုးဒုးသံၣ်အဂီၢ် မ့ၢ်တၢ်လီၢ်အကါဒိၣ်တဖၣ်န့ၣ်လီၤ. လၢအတကပၤတခီ ကလုာ်ဒူၣ်အတၢ်အိၣ်ဆိးအလီၢ်ကျဲတဖၣ်အံၤ အိၣ်ဒီးအတၢ်ဂ့ၤအါမးဒ်အဖီလာ်အသိးန့ၣ်လီၤ. ကစၢၢ်ကလိတၢ်လူၢ်တၢ်တြီၤ ကစၢၢ်တြီၤဒီးတၢ်လူၢ်ပၢၢ်တဖၣ်ခဲလၢာ် အိၣ်ဒီးဟီၣ်ခိၣ်ညၣ်ထံၣ်ဂ့ၤတဖၣ် ကစီဒီလၢတၢ်သူၣ်တၢ်ဖျးအဂီၢ်, သ့ၣ်ပှၢ်တဖၣ်အိၣ်ဒီးသ့ၣ်ဝၣ်တၢ်လုၢ်ဒိၣ်ပှ့ၤဒိၣ် အကလုာ်ကလုာ်လၢတၢ်ဘှီဟံၣ်ဃီတၢ်ပီးတၢ်လီဒီး တၢ်ထုးထီၣ်ပနံာ်အကလုာ်ကလုာ်အဂီၢ် တၢ်ကိၢ်တၢ်ခုၣ်ဒီးတၢ်စူၤမုာ်ဂ့ၤဝဲလၢတၢ်သူၣ်တၢ်ဖျးအဂီၢ်, တပ့ၢ်တမါဒီးနီၣ်ဂိၤမံၤဂိၤတဖၣ်ဂ့ၤဝဲလၢ တၢ်ဘုၣ်ဆၣ်ဖိကီၢ်ဖိအကလုာ်ကလုာ်အဂီၢ်, ဟီၣ်လာ်တၢ်လုၢ်ဒိၣ်ပှ့ၤဒိၣ် စၢၢ်ထးထူစ့ဒီး တၢ်လုၢ်ဒိၣ်ပှ့ၤဒိၣ်အိၣ်ဝဲအါအါဂီၢ်ဂီၢ်သကုၤဆးဒး ထံလီၤဆူအိၣ်ဝဲအါမးသကုၤဆးဒးလၢ လီစဲးတဖၣ်အဂီၢ်, တၢ်လီၢ်အိၣ်ဝဲသကုၤကစၢၢ်လၢ တၢ်မ့ၢ်ဘှီတမၢၢ်တီၤဃာ်ထံဒီး ကမၤန့ၢ်ထံသဟီၣ်လၢ လီၤစဲးအဂီၢ်, ဒီးတဘျီဃီ ဒုးကဲထီၣ်ထံဘီတဖၣ် သ့ၣ်ညီကဒါလၢ တၢ်သူၣ်တၢ်ဖျးအကလုာ်ကလုာ်အဂီၢ်, စံာ်ပှဲၤဒီးကျိာ်အကလုာ်ကလုာ် တၢ်လီၢ်လၢပှၤကအိၣ်ကဆိးဒီးမၤအီၣ်မၤအီအဂီၢ် အိၣ်ဒံးဝဲအါအါဂီၢ်ဂီၢ်, မ့ၢ်လၢအအိၣ်လၢထံဆၢကီၢ်ဆၢ အိၣ်စဲဘူးဒီးထံဂၤကီၢ်ဂၤတဖၣ်အဃိ, တၢ်ဟးထီၣ်က့ၤနုာ် ဒီးရ့လိာ်ဒီးထံကီၢ်အိၣ်စဲဘူးတဖၣ်ညီဝဲန့ၣ်လီၤ. ကလုာ်ဒူၣ်အလီၢ်အိၣ်လီၢ်ဆိးလၢကီၢ်ဆၢတဖၣ်ခဲလၢာ်မ့ၢ်ထံကီၢ် ဒီဘ့ၣ် 60% ဒီး အိၣ်ကဝီၤပယီၤကလုာ်ဒူၣ်လၢခိကျဲတခီခဲလၢာ်န့ၣ်လီၤ. လၢပီၣ်လဲၣ်နံၤတခီ ရၢၢ်ခၢၣ်ကညီမိၢ် စလိၣ်တဖၣ်အိၣ်ကဝီၤစ့ၢ်ကီး ပယီၤကလုာ်ဒူၣ်န့ၣ်လီၤ. ကလုာ်ဒူၣ်တဖၣ်အတၢ်အိၣ်တၢ်ဆိးလီၢ်ကျဲတဖၣ်န့ၣ် လီၤဆီဒီးပယီၤကလုာ်လၢတၢ်ခံမံၤလီၤ. ပှၤကလုာ်ဒူၣ်တဖၣ်အါတက့ၢ်အိၣ်လၢထံဆၢကီၢ်ဆၢ တၢ်လီၢ်ထီၣ်ထီကစၢၢ်ကျါအါတက့ၢ် သနာ်က့တနီၤ စူၤရိအိၣ်ဖှိၣ်လၢပၢၤခိၣ်ပျီပူၤအါမးစ့ၢ်ကီးန့ၣ်လီၤ. ကညီတဖၣ်အိၣ်ဝဲလၢပျီပူၤလၢ ပျ့ၢ်လိာ်ကျိ, ကီၤလိာ်ကျိဒီး ဃိၣ်လိာ်ကျိတဖၣ် အတြီၤပၢၤခိၣ်ဒီးထံထၣ်စွ့တဖၣ်အါမးလီၤ. ကညီလၢထံထၣ်စွ့န့ၣ် အါန့ၢ်ကညီလၢမုၢ်ထီၣ်လီၤ. ထံထၣ်စွ့ပီၣ်လဲၣ်ကၢၢ်ခိၣ်တုၤလၢပျ့ၢ်ထၣ်တဖၣ်ဒ် ပျ့စလူၢ် ပၠးမလီတဖၣ်န့ၣ် ကညီဖိတဖၣ်အိၣ်ဆိးဝဲအါမးစ့ၢ်ကီးလီၤ. ယိၤတဖၣ်အိၣ်ဝဲလၢ ယမဲသ့, တီအူ, ဖၠူ, လၢၢ်ဒိၣ်စွ့က့, သးယၤဝတံ, အိၣ်ကး, တဲကံ, ဝိနဲဆီတဖၣ်ဂီၢ်မုၢ်စ့ၢ်ကီး, ဒီးဆီတဖၣ်အိၣ်ဝဲလၢတၢ်လီၢ်ဒ် သယဲၢ်အလးဒီးမ့ၢ်ဘူအါမးန့ၣ်လီၤ. ကလုာ်ဒူၣ်တဖၣ်တအိၣ်ထဲလၢကီၢ်ပယီၤပူၤဘၣ်. မ့မ့ၢ်အိၣ်ဆိးဝဲလၢထံကီၢ်စဲဘူးလိာ်သးတဖၣ်အါမးစ့ၢ်ကီးန့ၣ်လီၤ. ယိၤတဖၣ်အိၣ်လၢတရူးကီၢ်အါမး, ယိၤလၢတရူးကီၢ်ပူၤန့ၣ် အါန့ၢ်ဒံးပယီၤလၢကီၢ်ပယီၤပူၤ, တရူးဟ့ၣ်ယိၤကီၢ်စဲၣ်လီၤ. စဲးစံးစီၣ်ဘါနၤ, စွ့စံးစီၣ်ဘါနၤ, ဒီးမၤစံးလီၤ. ယိၤအိၣ်စ့ၢ်ကီးလၢကီၢ်လီ Cambodia ဒီးကၠီၣ်တဲၣ်ကီၢ်လီၤ, ဒီးကၠီၣ်တဲၣ်ကီၢ်လီၤ. ကညီဖိတဖၣ်အိၣ်စ့ၢ်ကီးလၢကၠီၣ်တဲၣ်ဒီးလီကီၢ်တဖၣ်လီၤ. ကချ့ၣ်တဖၣ်အိၣ်လၢကီၢ်စံၣ်ကရူၢ်ကီၢ်, ကဆ့ၣ်လၢကီၢ်စံၣ်အါန့ၢ်ကဆ့ၣ်လၢကီၢ်ပယီၤစ့ၢ်ကီးလီၤ. မိၢ်တဖၣ်အိၣ်လၢကၠီၣ်တဲၣ်ကီၢ်, ဆီတဖၣ်အိၣ်လၢကီၢ်အသး ဒီးမဏိပူရး လါဟူး, ဝး, မျီၣ်, အံအီ, အံကီ, လံစီတဖၣ်အိၣ်လၢတရူးကီၢ်အါမးန့ၣ်လီၤ. ကလုာ်ဒူၣ်ကီၢ်စဲၣ်တဖၣ်လၢ ဒုၣ်ဒါဟ့ၣ်ဝဲ စးထီၣ်လၢကီၢ်ပယီၤန့ၢ်တၢ်သဘျ့ အဘျၣ်လၢ1948 တုၤလီၤခဲအံၤန့ၣ် ပယီၤကလုာ်ဒူၣ်ပၢတၢ်တဖၣ် ဟ့ၣ်ကလုာ်ဒူၣ်နွံကလုာ်လၢကီၢ်စဲၣ်တဖၣ်န့ၣ်လီၤ. ဒီးကီၢ်ပယီၤလၢကီၢ်စၢဖှိၣ်န့ၣ်လီၤ. ဒီးကီၢ်ပယီၤလၢကီၢ်စၢဖှိၣ်န့ၣ်လီၤ. လၢဖးဆပလးအစိၤ ယိၤ, ကချ့ၣ်, ကရ့ၣ်နံၤ, ကညီဒီးဆီ တဖၣ်န့ၣ် န့ၢ်ဘၣ်ကီၢ်ဒီး လၢန့ၢ်ဝ့သုးပဒိၣ်အစိၤတခီ အခီၣ်ထံးစံးဝဲလၢ တၢ်ဟ့ၣ်ကီၢ်စဲၣ်န့ၣ် တကြၢးဘၣ်သနာ်က့ ဟ့ၣ်ရၢခၢၣ်ဒီးမိၢ်တဖၣ်လၢကီၢ်စဲၣ်န့ၣ်လီၤ. ကီၢ်စဲၣ်ခဲလၢာ်တဖၣ်အံၤ အိၣ်ဒၣ်အမံၤလီၤ. ကလုာ်ဒူၣ်လၢ န့ၢ်ကီၢ်စဲၣ်တဖၣ်လၢအကီၢ်ခဲစၢၣ် လၢအကီၢ်စဲၣ်အဖီခိၣ်န့ၣ် တၢ်စိတၢ်ကမီၤတအိၣ်နီတမံၤဘၣ်. သုးပဒိၣ် ဟံးဃာ်ထံရူၢ်ကီၢ်သဲးဒီးတၢ်ပၢတၢ်ပြးတၢ်စိတၢ်ကမီၤတဖၣ်ခဲလၢာ် ခဲဆ့ ကလုာ်ဒူၣ်ပဒိၣ်ပပှၢ် ပၢတၢ်တဖၣ်မ့ၢ်ဒၣ် သုးပဒိၣ် ပယီၤကလုာ်ဒူၣ်တဖၣ် အနီၣ်လဲၣ် ဘၣ်မၤဒၣ်ဒ်သုးပဒိၣ်မၢအီၤလီၤ. မၤဖဲအသးဒ်ထံၣ်ဝဲဂ့ၤအသိးတသ့နီတစဲးဘၣ်. ပယီၤကလုာ်ဒူၣ်ဒီးသုးသံၣ်တဖၣ်ဒိၣ်စိဝဲလၢတၢ်ကိးမံၤဒဲးအပူၤန့ၣ်လီၤ. ကီၢ်စဲၣ်တဖၣ် အလဲၢ်အထီဒီးအတၢ်စိကမီၤ တမ့ၢ်ဒ်ကလုာ်ဒူၣ်တဖၣ်အတၢ်အဲၣ်ဒိးအသိးလ့ၤတက့ၤဘၣ်. မ့ၢ်ဒၣ်ကီၢ်စဲၣ်အဘျၣ်တဖၣ်ဒီး ပယီၤကလုာ်ဒူၣ်ပာ်တ့ၢ် ပယီၤကလုာ်ဒူၣ် ပာ်ဟ့ၣ်လီၤအသးလၢကလုာ်ဒူၣ်ကီၢ်စဲၣ်တဖၣ်ဒ်အံၤန့ၣ် မ့ၢ်ဒၣ် ကမၤအိၣ်အမဲာ်လၢဟီၣ်ခိၣ်ချၢ ကပာ်ဖျါအသးလၢမ့ၢ်ပှၤသးလဲၢ် ကမၤလီၤဖးကလုာ်ဒူၣ်တဖုဒီးတဖု, ထိၣ်အ့ၣ်လိာ်ဆိးက့အသးကဒဲကဒဲ, ကဒုးထီဒါလိာ်က့ၤအသး, ဒီးကမၤသံမၤဝီလိာ်က့ၤအသးကဒဲကဒဲအဂီၢ်န့ၣ်လီၤ. ကီၢ်စဲၣ်တဖၣ်အ area ပှၤနီၣ်ဂံၢ်ဝ့ၢ်ခိၣ်ကီၢ်ဆၣ်တဖၣ်ဒီး ပှၤကလုာ်အိၣ်ဆိးတဖၣ် မ့ၢ်ဒ်အဖီလာ်အံၤအသိးန့ၣ်လီၤ. ပမ့ၢ်ကွၢ်ကီပယီၤထံဖိကီၢ်ဖိလၢ ကီၢ်ဒီဘ့ၣ် ဒ်1973 နံၣ် စရီအတၢ်ပာ်ဖျါန့ၣ် ထံဖိကီၢ်ဖိခဲလၢာ်အိၣ်ဝဲ 28 တဝာ်ကကွဲၢ်, ဒီးဒ်စရီလၢတၢ်ဖီခိၣ်အံၤပာ်ဖျါအသိး ကီၢ်စဲၣ်လၢအဘၣ်တၢ်ဟ့ၣ်အီၤတဖၣ် ထံဖိကီၢ်ဖိခဲလၢာ်မ့ၢ်ဝဲဒၣ် ဃိးကကွဲၢ်ဘျဲၣ်ဘျဲၣ်အဂီၢ်န့ၣ်လီၤ. ကညီဖိလၢအနီၣ်ဂံၢ်အိၣ်စးကတၢၢ်ယဲၢ်ကကွဲၢ်ဘျဲၣ်န့ၣ် အကီၢ်စဲၣ်ဒီဘ့ၣ်ညါအပူၤ ထံဖိကီၢ်ဖိခဲလၢာ်အိၣ်ဝဲဒၣ်ဃိးကလီၢ်ဧိၤလီၤ. ကလုာ်ဒူၣ်တဖၣ်အပှၤကလုာ်နီၣ်ဂံၢ် ဒီးဖးဖီမုၢ်စရီတဖၣ် ကီၢ်ပယီၤဖးဒိၣ်မုၢ်စရီ လၢတၢ်ဟံးန့ၢ်ပာ်ဖျါအီၤလီၤတံၢ်လီၤဆဲးလၢခံကတၢၢ် မ့ၢ်ဒၣ်ဖဲ1931 နံၣ်န့ၣ် တၢ်ထၢဖးဖီမုၢ်စရီလၢကီၢ်ပယီၤပူၤသနာ်က့ ဟီၣ်ခိၣ်တၢ်ဒုးဖးဒိၣ်ခံဘျီ တဘျီကဲထီၣ်အဲကလံး ပဒိၣ်ဘၣ်ဂုာ်က့ၤအခံ ဘၣ်ဂုာ်က့ၤအခံ ပစုၣ်ပတ့ၤစရီပတီၢ်တဖၣ် လီၤမုၢ်လီၤမၢ်အဃိ တၢ်ပာ်ဖျါထီၣ်က့ၤအီၤတသ့လၢၤဘၣ်. တုၤတၢ်သဘျ့န့ၢ်က့ၤဝံၤအလီၢ်ခံ ဖဆပလပဒိၣ်ပာ်ဖျါလၢ အထၢဖးဖီမုၢ်စရီဒီး န့ၢ်ဝ့သုးပဒိၣ်ထီၣ်ဝံၤအလီၢ်ခံ ပာ်ဖျါဝဲလၢ အထၢဖးဖီမုၢ်စရီ ဘၣ်ဆၣ်ထံလီၢ်ကီၢ်ပူၤ တၢ်ဒုးအိၣ်သကုၤဆးဒးလၢကီၢ်ဒီဘ့ၣ်အဃိ တၢ်ထၢစရီတန့ၢ်ဘၣ်. န့ၢ်ဒၣ်ထဲလၢ ခူဒိၣ်ဝ့ၢ်ဒိၣ်တဖၣ် မ့မ့ၢ် ဒူသဝီလၢခိခိၣ်ပှၢ်လၢ်ကျါ ဆူခူစံးဝ့ၢ်စံးတဖၣ် မ့ၢ်ဒၣ်တၢ်တယာ်ဒွးဝဲန့ၣ်လီၤ. နံၤဝ့ပာ်ဖျါလၢ ကထၢဝဲလၢကီၢ်ဒီဘ့ၣ်ဖဲ1974 နံၣ် တမ့ၢ်စရီအမ့ၢ်အတီဘၣ်. အပှၤထၢစရီတဖၣ် လဲၤလီၤဆူဒူသဝီပူၤ ဘၣ်ဘူ ဆူသဝီပူၤ တဘူၣ်တတုၤဘၣ်. အပှၤတဖၣ်ဟးဆူတၢ်လီၢ်စးတီၤဒီး အသုးအသံၣ်အါမးဒီး ပှၤပၢၢ်ဆၢတၢ်ဖိတဖၣ်ခိးခးအီၤ, အပှၤထၢစရီတနီၤ ဘၣ်ဒိတနီၤသံ ဒီး က့ၤဃ့ၢ်ကွံာ်ဝဲလီၤ. အိၣ်လၢခူဝ့ၢ်ဒူသဝီ အဒိၣ်ဖဲသုး အဒိၣ်ဖဲသုးဆီလီၤအလီၢ်ဒီး ဒုးဒူသဝီခိၣ်စးဂၤ ဒီး မၢအတၢ်ဟ့ၣ်အီၤပှၤမံၤပှၤသၣ် မၤပှဲၤန့ၢ်အီၤလၢစရီဖိတဖၣ်န့ၣ်လီၤ. အဃိသတးဒီး ဖးဖီမုၢ်စရီလၢန့ၣ်ဝ့ထၢန့ၣ် တဘၣ်တတီလ့ၤတက့ၤဘၣ်. လီၤဆီဒၣ်တၢ်ကလုာ်ဒူၣ်တဖၣ်အနီၣ်ဂံၢ်ဟါမၢ်ဂီၢ်မုၢ်န့ၣ်လီၤ. န့ၣ်ဝ့န့ၣ် ပၢဘၣ်ဒၣ်ထဲဝ့ၢ်ဒိၣ်တဖၣ်ဒီးဝ့ၢ်စံးတနီၤလီၤ. ဒူသဝီလၢ ခိခိၣ်ကစၢၢ်ကျါတဖၣ် အိၣ်ဝဲလၢပှၤပၢၢ်ဆၢတၢ်ဖိတဖၣ်အစုပူၤအဃိ ဟီၣ်ကဝီၤတဝးဘျဲၣ် အိၣ်ဝဲလၢ ပှၤပၢၢ်ဆၢတၢ်ဖိအစုပူၤန့ၣ်လီၤ. န့ၣ်ဝ့အတၢ်ထၢဖးဖီမုၢ်စရီန့ၣ် တၢ ဒိးသန့ၤအသးလၢ 1931 နံၣ် ဖးဖီမုၢ်စရီ, ခံ ဒွးတယာ်ပှၤအါထီၣ်လၢနံၣ်တဖၣ်အပူၤအဃိ, န့ၣ်ဝ့သုးပဒိၣ်လၢအမ့ၢ်ပယီၤကလုာ်ဒိၣ်လၢ အဆီၣ်ဘံးဆီၣ်ဘၢကလုာ်ဒူၣ်ခဲလၢာ် လၢထံလီၢ်ကီၢ်ပူၤအံၤ ကမၤဟါမၢ်ကလုာ်ဒူၣ်တဖၣ်အါမးန့ၢ်ဖျါတြၢၢ်ကလာ်လီၤ. တၢ်ထၢဖးဖီမုၢ်စရီလၢကီၢ်ပယီၤပူၤလၢ1931 နံၣ်မ့ၢ်ဂ့ၤ, လၢတချုး1931 နံၣ်ဘၣ်မ့ၢ်ဂ့ၤန့ၣ် အိၣ်ဒီးအတၢ်လီၤတူာ်လီၤကာ်အါမးဒီး ကလုာ်ဒူၣ်တဖၣ် တတူၢ်လိာ်ဖးဖီမုၢ်စရီတဖၣ်န့ၣ် လ့ၤတက့ၤတဟ့ၣ်ဘၣ်. တၢ်ကူၣ်လိာ်တကဲဘၣ်အဂ့ၢ်အကျိၤတဖၣ်မ့ၢ်ဝဲ တၢ်နီၤဖးပှၤကလုာ်န့ၣ် တမ့ၢ်လၢအတၢ်ဟဲလီၤစၢၤအသွံၣ်အကလုၢ်ဒၣ်ဝဲအဖီခိၣ်ဘၣ်. မ့မ့ၢ်လၢအတၢ်ကတိၤဖီခိၣ်န့ၣ်လီၤ. ကလုာ်ဒူၣ်အကျါဒ်မိၢ်ကညီယိၤတဖၣ် လၢအကတိၤဘၣ်ဒၣ်ထဲပယီၤန့ၣ်အိၣ်ဂီၢ်မုၢ်ဒီးပှၤတဖၣ်အံၤလၢဖးဖီမုၢ်စရီပူၤန့ၣ် ဒုးကဲထီၣ်ဝဲလၢပယီၤလီၤ. တၢ်ဂ့ၢ်တၢ်ကျိၤအိၣ်ဝဲလွံၢ်မံၤလၢ ကလုာ်ဒူၣ်တဖၣ်ကတိၤက့ၤအကျိၤတဘၣ် လဲလိာ်က့ၤအကျိၤဆူပယီၤကျိာ်န့ၣ်လီၤ. တၢ်ဒုးမၤနၢၤတၢ်မၤထးအီၤ, တၢ်ဒုးမၤနၢၤ, တၢ်ဒုးမၤနၢၤမၤထးအီၤ, နၢၤအီၤ, ပှၤမၤဆူၣ်အီၤ, ပှၤဆီၣ်တံၢ်အီၤ, ဒီး ဘၣ်ကတိၤက့ၤပှၤဂၤအကျိၤ တၢ်ယူးတၢ်ယီၣ်လီၤအီၤ, တၢ်မၤနၢၤအီၤဒီး တစုဃီတၢ်တဟ့ၣ်အခွဲးလၢ ကမၤလိအလံာ်အလဲၢ်အကျိၤ တၢ်မၤဟးဂီၤတၢ်ဒဲးတၢ်စဲးတၢ်လၤဒီးလုၢ်လၢ်ထူ သနူတဖၣ်အဃိလၢထံကီၢ်, အဃိလၢခံကဲထီၣ်က့ၤပယီၤကလုာ် တၢ်အိၣ်လီၤဖးဒီးအပှၤကလုာ်ဒၣ်ဝဲအိၣ်လီၤဖျီၣ်လၢပှၤ အိၣ်လီၤဖျီၣ်လၢပှၤကလုာ်ဒိၣ် ကစွံကတ့ၤလီၤ. လၢတၢ်ဖံးအီၣ်မၤအီၣ်ဒီးတၢ်ထီၣ်ဖိန့ၢ်မါအဃိ ဟးအိၣ်လီၤဖျီၣ်လၢကလုာ်ဒိၣ်တဖၣ်အကျါ အိၣ်လီၤဖးဒီးအပှၤကလုာ်ဒၣ်ဝဲ, ဒီးကတိၤထဲကလုာ်ဒိၣ်အကျိာ်အဃိ ယံာ်ယံာ်တသ့လၢၤအကျိာ်ဒၣ်ဝဲဘၣ်. တၢ်ထံၣ်ဒိၣ်ပာ်ဒိၣ်ဒီးသူက့ၤပှၤဂၤအကျိာ် ကလုာ်ဒိၣ်အကျါမ့ၢ်လၢ ပယီၤကလုာ်ဒိၣ်တဖၣ်လဲၤထီၣ်လဲၤထီ ဒိၣ်စိန့ၢ် စိန့ၢ်ကမီၤအဃိ, ကလုာ်ဒိၣ်အကျါ ပှၤတနီၤထံၣ်ဒိၣ်ပယီၤတဖၣ် ထံၣ်စံးက့ၤအပှၤကလုာ်ဒၣ်ဝဲဒီး လၢကန့ၢ်တၢ်ဖံးတၢ်မၤတၢ်လီၢ်တၢ်လၤအဂီၢ် ကိးလီၤက့ၤအသးလၢပယီၤ ကတိၤက့ၤပယီၤအကျိာ်န့ၣ်လီၤ. လီၤဆီဒၣ်တၢ်မုၢ်မဆါတနံၤအံၤ ပှၤမ့ၢ်ကိးလီၤအသးလၢ ကလုာ်ဒူၣ်ဖိအဂၤတဖၣ် မ့ၢ်ကိးလီၤအမံၤဒ်ကလုာ်ဒူၣ်ဒၣ်ဝဲအသိးန့ၣ် တဖျိထီၣ်တၢ်ဒိးစဲး တန့ၢ်ဘၣ်တၢ်မၤအဃိ တနီၤဘၣ်ကိးလီၤအသး ဘၣ်ကိးလီၤအမံၤဒ်ပယီၤအသိးန့ၣ် အိၣ်အါမးန့ၣ်လီၤ. ပှၤဘၣ်မူဘၣ်ဒါ ဒါ တၢ်ခိၣ်တၢ်နၢ်လၢအကွၢ်ဖးဖီမုၢ်စရီတဖၣ်ခဲလၢာ် ဃၣ်ဃၣ်မ့ၢ်ဒၣ်ပှၤပယီၤဖိဒီး ပှၤတဖၣ်အံၤ မ့ၢ်ပှၤကဘျံးကဘျၣ်ဒီး မၤတၢ်တတီတလိၤ မၤဟါမၢ်ကလုာ်ဒူၣ်နီၣ်ဂံၢ်လၢကျဲအဘိဘိန့ၣ်လီၤ. လၢတၢ်ထၢစရီအပူၤ တၢ်တသံကွၢ်လီၤတံၢ်လီၤဆဲးဘၣ်. ပှၤမံၤမ့မ့ၢ် မီၤမၢ်အူ ဒ်န့ၣ်အသိးဒီး ပာ်လီၤဝဲလၢအမ့ၢ်ပယီၤ ကလုာ်ဒူၣ်ဘူၣ်ဒး ကလုာ်ဒူၣ်ဘူၣ်ဒးဘၣ်သၣ်ဖိတဖၣ် ဘၣ်သၣ်ဖိတဖၣ် တၢ်ပာ်လီၤဆီ တၢ်ပာ်လီၤအီၤဒ်ပယီၤ ကလုာ်ဒူၣ်ဖိတဖၣ်စ့ၢ်ကီး အတၢ်နူၤပၢၢ်နၢ်ဘှါစံးဝဲစးဝဲဒီး တပာ်လ့ၣ်ပာ်ကါတၢ်ဘၣ်. တၢ်လီၢ်အါတီၤ ပှၤဘၣ်ယိၣ်ဘၣ်ဘှီတၢ်အၢ ကလုာ်ကလုာ်အဃိ တဟ့ၣ်စရီလၢလၢပှဲၤပှဲၤ ဘၣ်ဘၣ်တီတီဘၣ်. ဖဲတၢ်ထၢဖးဖီမုၢ်စရီလၢ1931 နံၣ်န့ၣ် တၢ်လီၢ်လၢ ကစၢၢ်ကျါကဆ့ကီၢ် ခံကလးဃိးကထိ စကွဲယါမံၤလၤန့ၣ် တၢ်ပာ်တ့ၢ်အီၤ တၢ်တထၢအီၤဘၣ်. တၢ်စံးဝဲလၢ ကစၢၢ်ထီတၢ်လဲၤတၢ်က့ၤကီ သ့ၣ်ပှၢ်တီၢ်တၢ်ဖံးအီၣ်မၤအီၣ်တသ့ ပှၤတအိၣ်တဆိးဘၣ်န့ၣ်လီၤ. လၢတၢ်ဂ့ၢ်အဖီခိၣ်တဖၣ်အဃိ ကလုာ်ဒူၣ်တဖၣ်အနီၣ်ဂံၢ်ဟါမၢ်လီၤဆံးလီၤစှၤ ဒီးပယီၤကလုာ်ဒူၣ်တဖၣ်အနီၣ်ဂံၢ်ဒိၣ်ဝဲအါဝဲန့ၣ်လီၤ. ပမ့ၢ်ထိၣ်သတြီၤစရီလၢတၢ်ဖီလာ်ခံခါအံၤ ဒီးပထံၣ်တၢ်လီၤဆီဖးဒိၣ် ဒီးထံၣ်သ့ၣ်ညါတၢ်ဂ့ၢ်တဖၣ်လီၤတံၢ်လီၤဆဲးန့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, ကဖးဂုာ်ဆိဘၣ်စၢၤသုပှဲၤပှဲၤအံၤလီၤနီၤ, လၢလီၢ်ခံတဘျီဒီးမးဒီးဖးဂုာ်ဒီးသုလၢ ဆူမဲာ်ညါတစဲးဖိဒီးနီၤ, အခိၣ်ဃိန့ၣ်ဒီး အဝဲကဖးဒိးနၢ်ဟူသုပှဲၤပှဲၤလီၤ ဖဲယပာ်လီၤတဘျီတဘျီနီၤ, အဝဲသုဒိကနၣ်က့ၤဒီးသုပျူၤက့ၤယၤက့ၤအဃိ စံးဘျုးဘၣ်သုဒိၣ်မး ဒ်လဲၣ်ဂ့ၤဒ်လီၢ်ဂီၤဒ်ယအဲၣ်ဒိးတဲဝဲအသိးလီၤ. ယၤဒ်ယအဲၣ်ဒိးနီၤလီၤ ခီလီၤဝဲဒၣ်လံာ်ဖိလဲၢ်ဖိသ့ၣ်တဖၣ်အံၤလီၤ. လံာ်ဖိလဲၢ်ဖိသ့ၣ်တဖၣ်အံၤ မ့မ့ၢ်လၢတၢ်လီၢ်ဖဲယဃုဘၣ်အီၤကီမး, အဃိန့ၣ် ယဃုအီၤန့ၣ်တဘ့ၣ်ဘ့ၣ်န့ၣ်ဒီး ယအဲၣ်ဒိးကူအါထီၣ်မၤအါထီၣ်အီၤ ဘၣ်ဆၣ်ဒီးတၢ်လၢတၢ်ပှဲၤတအိၣ်ဒီးယၤဘၣ်. အခိၣ်ဃိန့ၣ်ဒီး အဝဲ သ့ဒၣ်ထဲတမံၤလၢယနီၤလီၤဘၣ်သုလၢ online ပူၤလီၤ. ဒီးယဖးလံာ်သ့ၣ်တဖၣ်အံၤ မ့ၢ်ဘူးတံၢ်ပတၢ်လဲၤသးတဘျုးတဆီဘၣ်ဒီး သုဒိကနၣ်အီၤ ကယီကယီဖိဒီးယနာ်လၢကလဲၤသးဘၣ်လီၢ်ဘၣ်စးလီၤနီၤ. အခိၣ်ဃိဒ်လဲၣ်ဂ့ၤဒ်လီၢ်ဂီၤအံၤနီၤ, ခဲအံၤဒုးတၢ်ဆၢကတီၢ်ဘၣ်လၢဘၣ်လဲၤဘၣ်က့ၤဒီးလံခိၣ်ဃိဒီး ပာ်ကတီၢ်ဆူဘၣ်စၢၤပှဲၤအံၤလီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါ ဒီပုၢ်ဒီဝဲၢ်ကိးဂၤဒဲးလၢ ယမ့ၢ်ပာ်တဘျီဘျီဒီးသု အဝဲပျူၤက့ၤယၤက့ၤအဃိ စံးဘျုးဘၣ်သုဒိၣ်မးလီၤ. တၢ်ဘျုးနီၤ.